ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ် 31 သီနီၤ ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါကတဲဘၣ်တၢ်ကစီၣ်လၢသုးက့လွံၢ်လီၢ်ကဝီၤနီၤ ဖဲ ဒဝဲၢ်ထံခံကျဲနီၤ ဒုၣ်ဒါသုးမီၤစိရိၤအ ရဲစခန်းနီၤ ပကၤရံၣ်ရဲစခန်း တၢ်လီၢ်ဒီးတၢ်လဲၤခးဒီးကျိဖးဒိၣ်နီၤ တၢ်ကစီၣ်ပာ်ဖျါတခါနီၤ ဒီးလၢတၢ်ကစီၣ်အဝဲတခါ ယကတဲဘၣ်ဘၣ်ဒီးလၢ ယိၤဒိၣ်ကီၢ်စဲၣ်လၢယိၤဒိၣ်ကီၢ် ကလံၤစိး အတၢ်ထီၣ်သ့တၢ်ဒုးသ့ၣ်တဖၣ်န့ၣ်နီၤ တုၤလၢယဲၢ်သီပှဲၤထီၣ်လၢတနံၤညါန့ၣ် တၢ်ဒုးအတၢ်ကစီၣ်တၢ်ဂ့ၢ်ပိၢ်ထွဲသ့ၣ်တဖၣ်ဒီး သ့န့ၢ်တၢ်လီၢ်စခန်းခဲလၢာ် ဒီးသ့န့ၢ်ဝဲဒၣ်တကါနီၤ အိၣ်ဝဲဒီဒူၣ်ဒီထၢတၢ်ကစီၣ်ပာ်ဖျါန့ၣ်လီၤ. တဲဝဲဒဝဲၢ်ထံခံကျဲနီၤ ဖဲပကၤရံၣ်ဒုၣ်ဒါသုးမီၤစိရိၤအရဲစခန်းန့ၣ် ဖဲအပူၤကွံာ် သီတင်းကျွတ်လါပှဲၤနီၤ ဖဲပမၤဝဲထွဲ ဝဲထွဲလါမုၢ်ဟါလီၤခီန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်လဲၤခးကၠိဝဲဒၣ်ဒုၣ်ဒါသုးမီၤစိရိၤအရဲစခန်း အိၣ်ဝဲဒၣ်န့ၣ်နီၤ လဲၤခးဝဲဒၣ်ဒီး အဝဲ 120 မမနီၤ သၢဖျၢၣ်ဒီး 81 မမ သၢဖျၢၣ်ဒီး အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဒုၣ်ဒါသုးမီၤစိရိၤဒီး အစခန်းန့ၣ် ကျိဖးဒိၣ်အံၤနီၤ အဝဲဒၣ်တၢ်ဘၣ်ဒိဘၣ်ထံးအခီန့ၣ် ဘၣ်လၢဃုသ့ၣ်ညါဝဲဘၣ်အဖၢန့ၣ်လီၤနီၤ. တၢ်ဘၣ်ဒိဘၣ်ထံးအိၣ်အဝဲဒၣ်သံအိၣ်သ့ၣ်ညါဘၣ်နီၤ. မ့ၢ်လၢ DDT ဒဝဲၢ်မးနီၤ ဒဝဲၢ်ဝဲဒၣ်တၢ်ဒီသဒၢသုးမုၢ်ဒိၣ် ပှၤတၢ်ကစီၣ်ဝဲၤကျိၤမူဒါခိၣ် ကဝဲမံၤလၢ ကလိမ့နီၤ ကလိမ့လး စံးဝဲဒၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအစခန်းအံၤနီၤ ဒုၣ်ဒါသုးမီၤစိရိၤန့ၣ် အဝဲသ့ၣ်န့ၣ် အိၣ်ဝဲဒၣ်တၢ်ပျံၤတၢ်ဖုးဖီခိၣ်ထီဘိအဃိန့ၣ် ဖဲလါသီတင်းကျွတ်လါပှဲၤမဟါ အနံၤအါခီလီၤန့ၣ် ပှၤလဲၤနုာ်ခးအဃိန့ၣ် မ့မ့ၢ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပှၤဟ့ၣ်ပလီၢ်လၢ သုတဘၣ်အိၣ်ဒီးတၢ်မုာ်တၢ်ပၠီအါရ့ၣ်မးနီၤ. ကန့ၣ်အဃိန့ၣ် အိၣ်လၢတၢ်ပလီၢ်ပဒီအိၣ်ဝဲဒၣ်ဂ့ၤန့ၣ် ပှၤဟဲလဲၤဟ့ၣ်ပလီၢ်ဘၣ်ဒီး တၢ်မုာ်တၢ်ပၠီသ့ၣ်တဖၣ်န့ၣ် မၤလီၤစှၤအီၤနီၤ. ကန့ၣ်အဃိန့ၣ် အဝဲဒၣ် တၢ်ဒုးတၢ်ယၤဆှၢထီၣ်က့ၤကီၢ်ပယီၤ တၢ်ဒုးတၢ်ယၤကဲထီၣ်ဆူၣ်ဆူၣ်ကလဲာ်လၢထံခံတကပၤနီၤ, လၢယိၤကီၢ်စဲၣ်ထံခံတကပၤန့ၣ်, ကန့ၣ်အဃိန့ၣ် တနီၤနီၤန့ၣ် အဝဲမုၢ်ပၠီၣ်ဒ်နီၤ ဒီးလၢ ခါရာအိုက့ လဲၤဒီးလၢ KTV တဒၣ် တၢ်ကစီၣ်တၢ်ပာ်ဖျါန့ၣ် အိၣ်ဒီဒူၣ်ထၢမးနီၤ, အဝဲလီၤတၢ်တဘၣ်ဃးဒီးဘၣ်ကန့ၣ်အဃိန့ၣ် ပကနၣ်ကၠိဃီလၢတၢ်ကစီၣ်န့ၣ် ထံခံပၤတၢ်ဒုးဆူၣ်အဃိန့ၣ် ပှၤတၢ်ဒုးကဲထီၣ်ပှၤသ့န့ၢ်ခူဝ့ၢ်ယ့နီၤ, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ် ကဘၣ်စံၣ်မှံဟးဖျိးယမးနီၤ, ဘၣ်စံၣ်တၢ်ဒုးက့ၤကန့ၣ်အဃိန့ၣ် ကဲဝဲတၢ်ကီတၢ်ခဲခဲလၢာ်နီၤ, တၢ်လၢ ပလိၤ ပအီၣ်တၢ်ညၣ်န့ၣ် ပတလိၣ်ဘၣ်တလိၤကီၢ်ခူက့ဘၣ်နီၤ, ကန့ၣ်အဃိန့ၣ် ဘၣ်လီၤဘၣ်ဒီၣ်ဘၣ်ဒီၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤန့ၣ် ခးဝဲဒၣ်ကျိဖးဒိၣ်န့ၣ်သၢထံၣ်နီၤ, ကန့ၣ်အဃိန့ၣ် ဃုထံၣ်မးနီၤ, ဒီးဒုၣ်ဒါသုးမီၤစိရိၤဘၣ်န့ၣ် ခးဆၢက့ၤဘၣ်ဒီးကျိဖးဒိၣ်သၢထံၣ်ယ့နီၤတဒၣ် ပှၤလဲၤခးဒၣ်အံၤ မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဃုာ်ဝဲဒၣ်ဒီးကမျၢၢ်ထံဖိကီၢ်ဖိနီၤ, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်က့ၤဘၣ်နီၤ, ဒီးလၢကမျၢၢ်တၢ်ဒီသဒၢသုးမုၢ်ဒိၣ်တပၤနာ်က့န့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲစ့ၢ်ကီးဘၣ်န့ၣ်လီၤနီၤ. ဖဲပကၤရံၣ် ဒုၣ်ဒါသုးမီၤစိရိၤအရဲစခန်းန့ၣ် အိၣ်ဝဲဖဲ ဒဝဲၢ်ဒီးထံခံကျဲနီၤ, ဝဲဒၣ် ထံခံအကျဲနီၤ ပကၤရံၣ်သဝီ ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဆီလီၤသးသုးနီၣ်ဂံၢ်ဒီးအဂၤ 20 လီၤမး ယဲၢ်သ့ၣ်တဖၣ်နီၤ, သ့ၣ်တဖၣ်န့ၣ် ပလဲၤထီၣ်သ့ဝဲတန့ၢ်က့ၤဘၣ်နီၤ, လိၣ်လၢတၢ်စုကဝဲၤနီၤ, လိၣ်တၢ်စုကဝဲၤ တၢ်စုကဝဲၤတအိၣ်ဘၣ်ဒီး ပှၤဂၤ 20 န့ၣ် တၢ်စုကဝဲၤမ့ၢ်တနၢၤဘၣ်န့ၣ် လဲၤထီၣ်တသ့တန့ၢ်ဘၣ်ကဲဃဲနီၤ, မ့မ့ၢ်လၢ ယိၤဒိၣ်ထံခံတပၤဒီး အဝဲသ့ၣ်ပာ်လီၤသးဒီးသုးမုၢ်ဒိၣ်လဲၣ်လဲၣ်နီၤ သုးနီၣ်ဂံၢ်နီၣ်ဒီးတီၤကဲန့ၣ် ခဲအံၤန့ၣ်လၢထံခံတကပၤန့ၣ်ဒီး အဝဲဒၣ် တလိၣ်လၢပှၤလဲၤခးလၢၤဝဲဒၣ် မ့ၢ်နၢ်ဟူပှၤဟဲလံန့ၣ် အဝဲသ့ၣ်န့ၣ် ကဲအံၤနီၤလီၤခဲန့ၣ် တၢ်ကစီၣ်ပာ်ဖျါအိၣ်ဒီဒူၣ်လံနီၤ. ကန့ၣ်ပှၤ အဝဲသ့ၣ်အိၣ်ဝဲနီၣ်ဂံၢ် 20 လၢကန့ၣ်အဃိန့ၣ် ပှၤလဲၤခး အဝဲသ့ၣ် ရဲစခန်းတၢ်လီၢ်တတီၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်မ့ၢ်လဲၤမ့ၢ်က့ၤန့ၣ် အဝဲသမံသမိးတၢ်ဃ့အပှၤကျိၣ်ပှၤစ့ကန့ၣ်အဃိန့ၣ် ပှၤလဲၤခးအီၤ အိၣ်ဝဲဒၣ်န့ၣ် အဝဲဒၣ်စံးဝဲဒၣ်န့ၣ်လီၤနီၤ. အဝဲဒၣ် ရဲစခန်းတၢ်လီၢ်တတီၤလၢအပူၤကွံာ် 19 သီအခါနာ်က့န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်လဲၤခးအီၤတဘျီလံနီၤ. ဖဲတၢ်တဘျီပှၤလဲၤခးဝဲန့ၣ်ဒၣ် လီၤတဲာ်ဝဲဘၣ်လၢ ဒုၣ်ဒါသုးမီၤစိရိၤအသုးကလၢၤကိၢ်ပူၤတီတီအဃိန့ၣ် ဘၣ်သံဝဲဒၣ် အဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိန့ၣ် ဃုဂၤဝဲဒၣ်န့ၣ်နီၤ. မ့ၢ်လၢဒဝဲၢ်ကီၢ်ရ့ၣ်သုးရ့ၣ် 1 ထုးထီၣ်လီၤတၢ်ကစီၣ်ပာ်ဖျါလံန့ၣ်လီၤနီၤ. ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်ဟါညါယတထံၣ်ဘၣ်နီတခါဘၣ်နီၤ. ထံၣ်ဘၣ်လၢသုးက့လွံၢ်လီၢ်ကဝီၤတၢ်ကစီၣ်တခါန့ၣ် တၢ်မၤခး တၢ်ဒုးခါလၢသီတင်းကျွတ်လဲၣ် သီတင်းကျွတ်ဒီး 29 သီမးနီၤ. 29 သီဟါခီမး. 29, 30, 31 သီဒီး ဘၣ် အဝဲဒၣ်ပူၤကွံာ်ခံသီလံနီၤ. မ့မ့ၢ်လၢတၢ်လီၢ်ကဝီၤလၢအဂၤ သုးက့တၢဂၤ သုးက့ခံ သုးက့သၢဂၤန့ၣ် တထံၣ်ဘၣ်တၢ်ကစီၣ်လၢၤဘၣ်. အနာ်က့ သုးက့ခံလီၢ်ကဝီၤတၢ်ကစီၣ်ထံၣ်ဘၣ်တခါန့ၣ်, သုးက့ခံလီၢ်ကဝီၤန့ၣ် မ့ၢ်ဝဲဒၣ်လၢတဲဝဲဒၣ် အဝဲဒၣ်အိၣ်ထီၣ်ဝဲဒၣ်ခါရၢအိၣ်က့ KTV န့ၣ်လီၤ. အတၢ်လီၢ်တတီၤန့ၣ် တၢ်ဘူးလိာ်သးဒီး အဝဲ ပှၤ ဒုက္ခသည်တၢ်လီၢ်န့ၣ် ပှၤစံၣ်မှံဟးဖျိးတၢ်လီၢ် ပာ်လီၤတၢ်တီၤန့ၣ် အိၣ်ဒီး KTV ဝဲဒၣ်, ကန့ၣ်အဃိန့ၣ် အဝဲဒၣ် ပှၤဒုက္ခသည်ဖိသ့ၣ်တဖၣ်န့ၣ် ကဘၣ်ပျံၤဘၣ်ဖုးတၢ်ရၣ်န့ၣ်, ဘၣ်လၢအဝဲဒၣ်ဘူးလိာ်သးဒီး အဝဲဒၣ်အသ့ၣ်အိၣ်တၢ်လီၢ်မးနီၤ အဝဲသ့ၣ် တထူးတထီက့နီၤ တၢ်တၤကျိၣ်တၤစ့ တမ့ၢ်လၢ KTV ဘၣ် တၢ်တၤကျိၣ်တၤစ့ခိၣ်လၢ်မးနီၤ casino သ့ၣ်န့ၣ် အလဲၤဘူးလိာ်သးဒီးယလဲၣ်နီၤ တၢ်ကစီၣ်ပာ်ဖျါန့ၣ်မ့ၢ်လၢ KIC ပာ်ဖျါလၢပှၤကညီကျိာ်နီၤ အန့ၣ်အဝဲ post လံမးနီၤ. ကန့ၣ် ပခဲအံၤထံၣ်ဘၣ်လၢအဝဲဒၣ်သုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိန့ၣ် နခးဝဲဒၣ်သုးမီၤစိရိၤန့ၣ် တၢ်သံယါတသံယါန့ၣ် တၢ်ကစီၣ်ပာ်ဖျါတအိၣ်နီတမံၤဘၣ်မးနီၤ. တၢ်ကစီၣ်ခးဝဲပှဲၤလီၤနီၤ ကတဲဘၣ်ဝဲဒၣ်တၢ်ကစီၣ်လၢပတဲ ယိၤဒိးကီၢ်စဲၣ်တၢ်ကစီၣ်ဒီးအိၣ်ဒီဒူၣ်ထၢန့ၣ် လူၤကွၢ်က့ၤလူၤဖးက့ၤ မ့ၢ်တဲခဲလၢာ်တဲတကဲလၢၤဘၣ်န့ၣ် ကတဲလၢ အဝဲဒၣ် အ point န့ၣ်မးနီၤ. တဲဝဲ ဒုၣ်ဒါသုးမီၤစိရိၤအိၣ်တပၤန့ၣ် ပှၤသ့န့ၢ်ဝဲဒၣ် အထဲကါမးနီၤ, တ့ၢ်ကါဖးဒိၣ်န့ၣ် အပာ်ပာ်ဖျါတၢ်ကစီၣ်ပာ်ဖျါယဲၢ်ခိၣ်န့ၣ် မ့မ့ၢ်တၢ်ကစီၣ်လၢအဂၤတခါတခါ ယလဲၤကွၢ်န့ၣ် တဲဝဲဃုခိၣ်လံနီၤ. ပှၤသ့န့ၢ်ဝဲဒၣ်အကါန့ၣ် ယဲၢ်ခိၣ်မးနီၤ. NND ပာ်ပနီၣ်ဝဲဒၣ် အတံၤပျုၢ်မးနီၤ ပာ်ပနီၣ်န့ၢ်ဝဲလံ အဝဲဒၣ်ပှၤသ့န့ၢ်ဝဲမးနီၤ. ဖဲကိးကၤလီၢ်ကဝီၤတၢ်ဒုးဝဲအံၤန့ၣ် ဒုၣ်ဒါသုးမီၤစိရိၤအထဲကါန့ၣ် ယဲၢ်ခိၣ်န့ၣ် ပှၤသ့န့ၢ်ဝဲဒၣ်ဒီး ကိးကၤသုးမုၢ်ဒိၣ် MNDAA ပှၤကတိၤတၢ်ပၢမ့ၢ်လၢ လံာ်ကၠၣ်ဝ့, လံာ်ကၠၣ်ဝ့တဂၤန့ၣ် အဝဲမ့ၢ်မံၤစီတရူးစပတဲမးနီၤ, တဲဘၣ်ဘၣ်ဝဲအသိးသ့ၣ်ညါဘၣ်န့ၣ်လီၤနီၤ. မၤဝဲဒၣ်တၢ်ထီၣ်ဒုး 1027 အတၢ်ထီၣ်ဒုးအံၤန့ၣ် မ့ၢ်ဝဲဒၣ်ဒုၣ်ဒါသုးမီၤ အဝဲဒၣ် အကိးပူၤအံၤန့ၣ် ဒုၣ်ဒါသုးမီၤစိရိၤအကါန့ၣ် ပှၤန့ၢ်ဝဲဒၣ်ယဲၢ်ကါဒီး အသးဆၣ်ကါကါဒီးတ့ၢ်ကါဒီးတခါဃီလီၤ မ့ၢ်အကွဲးဃီ သးဆၣ်ကါကါဒီးတ့ၢ်ကါဒီး ကါန့ၣ်ခဲလၢာ်ဃုခိၣ်, sorry, အကွဲးဖျါဃုခိၣ်ပှဲၤဒီး သးဆၣ်ကါကါဒီးအဝဲဒၣ်တ့ၢ်ကါန့ၣ် ဃုခိၣ်န့ၣ် ပှၤသ့န့ၢ်ဝဲလံနီၤ. မ့ၢ်ဝဲလၢသုးဂ့ၢ်ခိၣ်ဒံးတၢ်ကစီၣ် အဝဲဒၣ်တဲဘၣ်ဘၣ်အသိးနီၤ, သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢ သ့ၣ်ညါဝဲလီၤတံၢ်လီၤဆဲးတဲဝဲယဲၢ်ခိၣ်နီၤ, နပှၤသ့န့ၢ်န့ၣ်ဃုခိၣ်လံ သ့ၣ်ညါလီၤတံၢ်နီၢ်နီၢ်န့ၣ်ယဲၢ်ခိၣ်လံမးနီၤ. ဖဲဖီစဲးတကပၤန့ၣ်သၢခိၣ်မးတဒၣ်, ဒီးအဝဲခံခိၣ်န့ၣ် ကါဝဲခံခိၣ်န့ၣ် ပှၤဝဲဒၣ် ပှၤတသ့ဘၣ် အဝဲခံခိၣ်န့ၣ် ပှၤမၤဟးဂီၤဝဲနီၤ ဖျဲးစံနီၤ, မၤနီတသ့လၢၤဘၣ်ယၤ ပှၤခးဘၣ်ဒိဘၣ်ထံးလီၤန့ၣ် ပှၤမၤဟးဂီၤဒွဲၣ်အူဝံၤ ခးပိၢ်ဖးဝဲဒၣ် ယွဲလီၤကလဲဝံၤဒီးမ့ၣ်ပိၢ်ယါန့ၣ်နီၤ. အဝဲတသံ အဝဲတခိၣ်ဃီန့ၣ်တဒၣ် ပှၤသ့န့ၢ်ဝဲန့ၣ်လီၤ. ခဲလၢာ်ပှၤသ့န့ၢ်ဝဲန့ၣ် မ့ၢ်တဲလွံၢ်ခိၣ်မးနီၤ, လွံၢ်ခိၣ်ဒီးဖးဂီၤခံခိၣ်န့ၣ် ခဲလၢာ်ဃုခိၣ်မးနီၤ. ခဲလၢာ်အခီန့ၣ်ဒၣ် ခဲလၢာ်အခီန့ၣ်လၢပှၤသ့န့ၢ်ဝဲန့ၣ် သ့ဝဲန့ၣ်ယဲၢ်ခိၣ်တဒၣ် လၢချင်းရွှေဟော်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအတၢ်သုးကလၢၤလၢအဆီလီၤသးလၢအမၤကၤမးနီၤ, တၢ်လီၢ်တတီၤန့ၣ် ကိးဝဲလၢ မၤကၠးတဘီၣ်ဘီၣ်တဒၣ်, မၤကၠးတဘီၣ်ဘီၣ်ဒီးတၢ်ကတိၤကျါအံၤမ့ၢ်လၢဝးတၢ်ကိးမ့ၢ်လၢဝဲဒၣ်တရူးတၢ်ကိးနီၤ, မၤကၠးတဘီၣ်ဘီၣ်အဝဲဒၣ်ကစၢၢ်တၢ်တီခိၣ်န့ၣ်ဒၣ်, ဒုၣ်ဒါသုးမီၤစိရိၤအသုးစခါတၢ်ပျၢ်န့ၣ် ပှၤလဲၤထီၣ်သ့န့ၢ်ဝဲဖဲတဂီၤညါအံၤနီၤ. ပှၤလဲၤထီၣ်သ့န့ၢ်ဝဲန့ၣ် အန့ၢ်ဒီး အဝဲဒၣ်ထဲကါန့ၣ်ခံခိၣ်နီၤ, ပှၤမၤဟးဂီၤဝဲဒၣ်န့ၣ် NNDAA ထုးထီၣ်လီၤတၢ်ကစီၣ်အသိးသ့ၣ်ညါလံနီၤ. စခါန့ၣ် တမ့ၢ် ချင်းရွှေဟော် တမ့ၢ်တဂီၤညါ sorry, ချင်းရွှေဟော်လၢအဆိကတၢၢ်လၢမးနီၤ, ချင်းရွှေဟော်ဝ့ၢ်န့ၣ် အဝဲဒၣ်ပှၤထီၣ်သ့န့ၢ်ဝဲန့ၢ်လံမးနီၤ, ဝ့ၢ်န့ၣ် ပှၤထီၣ်သ့န့ၢ်ဝဲဒၣ်သၢဖျၢၣ်နီၤတဒၣ် ဝ့ၢ်န့ၣ်ထီၣ်သ့န့ၢ်သၢဖျၢၣ်န့ၣ် အနီၢ်နီၢ်သ့န့ၢ်ဝဲနီၢ်နီၢ်န့ၢ်န့ၣ်ခံဖျၢၣ်နီၤ, ချင်းရွှေဟော်ဒီးအဝဲဒၣ် ချင်းရွှေဟော်အိၣ်တဖျၢၣ်ဒံးနီၤ, သ့နံၤန့ၣ်သ့ဝဲတန့ၢ်လၢၤဒံးဘၣ်နီၤ, သ့နံၤန့ၣ်သ့န့ၢ်လၢၤဘၣ် ချင်းရွှေဟော်အိၣ်တဖျၢၣ်ဒံး, ယကွၢ်ကီးနီၤ, တဲဝဲဒၣ်ဖဲ 1027 အတၢ်ထီၣ်ဒုးမၤဝဲဒၣ်န့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤသ့န့ၢ်ခဲလၢာ်န့ၣ် 80 ဘျဲၣ်လံမးနီၤ, တၢ်ကစီၣ်ကပာ် 70, တၢ်ကစီၣ်လၢကဖးညါန့ၣ် ပာ် 80 နီၤ, 80 ဘျဲၣ်လံန့ၣ် NNDAA ပှၤဘၣ်မူဘၣ်ဒါတဂၤန့ၣ် စံးဝဲဒၣ်အသိးသ့ၣ်ညါနီၤ ကမ့ၢ်လၢလံာ်ကၠီၤဝ့တဂၤအံၤမးနီၤ. ဖဲတနံၤညါအံၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤထီၣ်ထးသ့န့ၢ်ဝဲဒၣ်ဝဲယဲၢ်ဖျၢၣ်တဒၣ်, နယဲၢ်ဖျၢၣ်တကးလၢၤဘၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲန့ၣ် ကဘျုးဖျၢၣ်န့ၣ် တၢ်ခဲလၢာ်န့ၣ် အဖျၢၣ် 80 လံမးနီၤ, ဖဲမဟါန့ၣ် မုၢ်ဂီၤန့ၣ် ပာ်ဖျါတံၢ်ကၢန့ၣ် 67 ဖျၢၣ်ဃီန့ၣ် အဝဲဒၣ်ခဲအံၤန့ၣ် 80 ဘျဲၣ်န့ၣ် အါထီၣ်ဒီးအဖျၢၣ် 10 20 ညါလံနီၤ. တၢ်ဒုးအကတီၢ်ကိးန့ၣ် ဒုၣ်ဒါသုးမီၤစိရိၤအကျိချံပှၤသၣ်သ့ၣ်တဖၣ်န့ၣ် ပှၤသ့န့ၢ်ဝဲအါဂီၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ထုးထီၣ်ပာ်ဖျါတၢ်ကစီၣ်တဲဝဲမးနီၤ. ဒီးဖဲမုၢ်ဂီၤပှၤထီၣ်သ့ဒၣ် ဒုၣ်ဒါသုးမီၤစိရိၤစခါဖဲတဲဗန်းမော်ကျဲနီၤ, တၢ်တတီၤန့ၣ် ထီၣ်သ့ဝဲဒၣ်န့ၣ် တမ့ၢ်လၢ NLD ဘၣ်နီၤ မ့ၢ်ဝဲဒၣ်လၢ ကချ့ၣ်သုးမုၢ်ဒိၣ်ဒီး အဝဲဒၣ်ရခၢၣ်အသုးမုၢ်ဒိၣ်ခံဖုပာ်ဖှိၣ်လိာ်သးဒီး PDF ဖိသ့ၣ်တဖၣ်နီၤ ထီၣ်သ့ဝဲစခါဖျၢၣ်န့ၣ် စခါဖျၢၣ်ကမ့ၢ်ဖးဒိၣ်ကလီၤနီၤ. တစခါဖျၢၣ်န့ၣ် အတၢ်သ့န့ၣ် တၢ်ကစီၣ်ပာ်ဖျါထီၣ်ဒီးဝဲန့ၣ် တၢ်သံဃုာ်ဒီးအသုးရ့ၣ်ခိၣ်တဂၤနီၤ အသံနီၣ်ဂံၢ်နီၣ်ဒွးဟးဒ် 20 ပှဲၤဂၤဒီး တသ့ၣ်ညါလီၤတံၢ်ဒံးဘၣ်. အတဲဝဲလၢသံဃုာ် အဝဲဒၣ်နီၢ်အသုးရ့ၣ်ခိၣ်တဂၤနီၤ သံဝဲအါအါဂီၢ်ဂီၢ်န့ၣ်နီၤ. ဒီးပှၤသ့ဝဲတၢ်စုကဝဲၤကျိချံပှၤသးသ့ၣ်သ့ၣ်တဖၣ်န့ၣ် တီဝဲလၢကါန့ၣ် နွံခိၣ်မးနီၤ. ဒီဒိၣ်ထီၣ်န့ၣ် post လီၤတၢ်ဂီၤန့ၣ် အိၣ်ခဲလၢာ်လီၤမးနီၤ. အဂီၤဘၣ်တကးန့ၣ် video န့ၣ် အိၣ်ခဲလၢာ်လီၤနီၤ. Video ထီၣ်ဒုးထီၣ်သ့န့ၢ်ဝဲဝဲဒၣ်စခါဖျၢၣ်န့ၣ် အန့ၣ်မ့ၢ်လၢ KIA မးနီၤ KIA ဒီး AA နာ်က့ ညီနောင်မဟာမိတ် န့ၣ် ခဲအံၤတမ့ၢ်လၢသၢဖုလၢၤဘၣ် ခဲအံၤညီနောင်မဟာမိတ် န့ၣ် ပာ်ဖှိၣ်န့ၣ် ကထံၣ်သိပတဲန့ၣ် ကအိၣ်ယဲၢ်ဖုလံမး အပာ်ဖျါထီၣ်န့ၣ် တၢ်မၤလၢဝးန့ၣ် တပာ်ဖျါထီၣ်မံၤနီၤ နာ်က့ဝးန့ၣ် အဝဲဒၣ်နီၢ်နီၢ်အိၣ်မးအိၣ်လၢပှၤလီၢ်ခံမးနီၤ အဝဲကဒုးလၢကစၢ်တဒုးလီၤ မ့ၢ်ကျိချံပှၤသးတၢ်မၤစၢၤဒီးကမၤစၢၤဝဲနီၤ. အန့ၣ်တၢ်မၤန့ၣ်ဖျိမးနီၤ တၢ်ခဲလၢာ်န့ၣ် ပကနၣ်ဘၣ်လၢတဲလၢ ဒုၣ်ဒါသုးမီၤစိရိၤအဘီမး အပှၤသ့ၣ်တဖၣ်နီၤ အပှၤတၢ်ကစီၣ်သန့န့ၣ် တဲဝဲဒၣ်န့ၣ် ပာ်ကမၣ်တမ့ၢ် တဲဝဲလၢဝးန့ၣ် တၢ်ဟ့ၣ်ကူၣ်ဟ့ၣ်ဖးမးနီၤ တၢ် fly န့ၣ် ဝးဒီး KIA မး ပှၤခံဖုန့ၣ် လၢပှၤလၢ အဒုးထီၣ်ခဲအံၤသၢဖုဂီၢ်န့ၣ် လၢ MNDAA TNLA ဒီး AA န့ၣ်မးနီၤ ပှၤကျါန့ၣ် မ့ၢ်လၢ မ့ၢ်တဲန့ၣ် ကဲလၢပှၤပုၢ်ဒံးမးနီၤ မ့မ့ၢ်အပှၤဝဲၢ်န့ၣ် ကမ့ၢ်ဝဲလၢတဲ KIA ဒီးဝးန့ၣ်မးနီၤ KIA ဝဲဒၣ် ဒ်သိး AA သုးမုၢ်ဒိၣ်သ့ၣ်တဖၣ်န့ၣ် ကသ့ထီၣ်သုးတၢ်မၤလိန့ၣ် အဝဲသ့ၣ်သိၣ်လိဝဲမးနီၤ သိၣ်လိဝဲတခိၣ်န့ၣ် ပှၤဂၤ 30 နီၤ 30 လီၤန့ၣ် တဲ AA န့ၣ် အဝဲဒၣ်က့ၤသိၣ်လိက့ၤအခ့အပှၤန့ၣ် ကျိချံပှၤသးတၢ်စုကဝဲၤန့ၣ် AA အ KIA ဟ့ၣ်လီၤလီၤမးနီၤ ဒ် AA န့ၣ် ဒီးလၢ TNLA နာ်က့န့ၣ် တၢ်အီပလီၢ်သုးမုၢ်ဒိၣ်နီၤ NNDAA ခီန့ၣ်ဒီး ကိးကၣ်မးနီၤ ကိးကၣ်ဒီးဝးန့ၣ် နီၢ်နီၢ်န့ၣ် အအိၣ်ဝဲတဂၤတဖု နာ်က့ပှၤ မ့ၢ်တဲန့ၣ် တဒူၣ်ဃီသ့လဲၣ်နီၤ ဝးဒီးကိးကၣ်နီၤ ကန့ၣ်ခီန့ၣ် အဝဲသ့ၣ်န့ၣ် ညီနောင်မဟာမိတ် အတၢ်ဒုးန့ၣ် တၢ်မၤအီၣ်မ့ၤဝဲနီၤ ဒ်သိးလၢတဲဝဲလၢကသ့ဝဲဒၣ် အတၢ်လီၢ်တၢ်ကျဲတကးဘၣ်န့ၣ် ကသ့ဝဲခဲန့ၣ် ထဲတၢ်လီၢ်တၢ်ကျဲဘၣ်နီၤ အတၢ်ပညိၣ်ဒ်သိး အပာ်ဖျါန့ၣ်မးနီၤ ကသ့ဝဲတုၤလၢ နေပြည်တော် မးနီၤ နေပြည်တော် မ့ၢ်ဖျိးလီၤဒီး လၢဝဲဒၣ်အိၣ်လၢပၤဒီး ပဘၣ်ဒုးက့ၤစဘၣ်ယဲလီၤနီၤ မၤတဲနီၤ အဘၣ်လဲၣ်ခဲအံၤဒီး ဒုးဝဲဒၣ် ဖဲမုၢ်ဂီၤန့ၣ် တၢ်ကစီၣ်ပာ်ဖျါန့ၣ် တဲကၠီမဲသ့ၣ် နီၣ်ဆိဝဲညါဖဲန့ၣ်မး ဖဲနီၣ်ဆိန့ၣ် ပှၤလဲၤနုာ်လီၤဒုးဝဲန့ၣ် အအိၣ်ဒီးတဲ ပြည်သူ့စစ်စခန်းနီၤ ပြည်သူ့စစ်စခန်းန့ၣ် ပှၤနုာ်လီၤန့ၣ် ကျိချံပှၤသးန့ၣ် ပှၤသ့ဝဲန့ၣ်တစှၤကဘၣ်နီၤ အဝ့ၢ်န့ၣ်လွံၢ်ဖျၢၣ်န့ၣ် ဝ့ၢ်န့ၣ်န့ၢ်ဝဲ သ့ဝဲန့ၣ် အိၣ်ဆိးဝဲန့ၣ်မူနီၤန့ၣ် ခံဖျၢၣ်န့ၣ် ဘၣ်ဃိလၢနီၣ်ဆိဝဲဘၣ်နီၤ တမ့ၢ်ဘၣ် ကီၢ်ဆၢအဝ့ၢ်တဖျၢၣ်န့ၣ် နီၣ်ဆိတမ့ၢ်ဘၣ် sorry တၢ်ဝ့ၢ်တဖျၢၣ်န့ၣ် ကွၢ်တိၢ်နီၣ်က့ၤတဘၣ်လၢၤနီၤ တၢ်ကစီၣ်န့ၣ် ပိာ်အါလီၤ ယဖးလၢယတိၢ်နီၣ်ပာ်ကလဲၣ်မးနီၤ ဝ့ၢ်လၢကီၢ်ဆၢတဖျၢၣ် တမ့ၢ်လၢသ့နံၤဘၣ်နီၤ မ့မ့ၢ်လၢသ့နံၤန့ၣ် အဝဲဒၣ်ပၢဝဲန့ၣ်ခဲလၢာ်ဘၣ်နီၤ သ့နံၤန့ၣ် ဒ်သိးလၢအသ့ၣ်တဲန့ၣ် သ့နံၤအဝ့ၢ်တကးပူၤန့ၣ် ဒုၣ်ဒါသုးမီၤစိရိၤန့ၣ် အသုးကလၢၤအိၣ်ဒံး အက့ၤပာ်ဖှိၣ်သးဖဲအသုးကလၢၤတဖျၢၣ်ကိးပူၤန့ၣ် မ့မ့ၢ်လၢဝ့ၢ်ဃိဝ့ၢ်ဃၢဝ့ၢ် ကိးပူၤတနီၤန့ၣ် ပှၤသ့န့ၢ်ကၠီလံမးနီၤ ဒ်သိးလၢ အတြဲၤကီၢ်ဆၢတြဲၤသ့ၣ်တဖၣ်န့ၣ် အဝဲဒၣ် NND သုးမုၢ်ဒိၣ်သုးပာ်ဖှိၣ်တဖၣ်န့ၣ် ထီၣ်ဆ့ၣ်နီၤဝဲန့ၣ်ကၠီလံနီၤ အဝဲန့ၣ်လီၤဝဲဒီး video နီၤခဲလၢာ်နီၤ မ့ၢ်ဝဲတၢ်မၤနၢၤတခါမးနီၤ ခဲအံၤန့ၣ် သ့ဝဲဒၣ်ဝ့ၢ်န့ၣ်ဖျၢၣ် 80 ဘျဲၣ် စခန်းန့ၣ် 80 ဘျဲၣ်န့ၣ် ဝ့ၢ်န့ၣ် ဝ့ၢ်နီၢ်နီၢ်န့ၣ် သ့ဝဲန့ၣ်ခံဖျၢၣ်မးနီၤ သၢဖျၢၣ်ဃုာ်ဒီးအဝဲဒၣ်သ့နံၤန့ၣ်မးနီၤ သ့နံၤန့ၣ် မ့ၢ်တဲလၢသ့ဝဲန့ၣ်န့ၣ် မ့ၢ်ယမးနီၤ ပှၤဆ့ၣ်နီၤအိၣ်လံမးနီၤ အဝဲန့ၣ် အဝဲန့ၣ် အဝဲဒၣ်ဒုၣ်ဒါသုးမီၤစိရိၤလၢအတဲတၢ်ကစီၣ်လၢအဝဲသ့ၣ်တကျါန့ၣ် အိးထီၣ်ခးတဘူၣ်နီတစဲးလၢၤဘၣ်နီၤ ဘၣ်လဲၣ်လၢအပူၤကွံာ်န့ၣ် တဲသိးလၢ ကၠီမျိုးမင်း အမတၤလဲၣ်န့ၣ် တဲဝဲန့ၣ် အတဲဆါ တဲနးဝဲဒၣ် ပှၤကညီ KNU မးနီၤ တဲဝဲ KNU ဒီးထီၣ်သ့ဝဲဝ့ၢ်န့ၣ်တဖျၢၣ်န့ၣ် မ့ၢ်တဲဝဲန့ၣ်တဖျၢၣ်ဒီး မ့ၢ်တဲလၢဒုးတၢ်သ့ဒီး စၢ်ကံဘျုးအီၤမး ခဲအံၤန့ၣ် ထီၣ်သ့ဝ့ၢ်န့ၣ် န့ၣ်တဖျၢၣ်က့ဘၣ် ထီၣ်စခန်းဆ့ၣ်နီၤဒီး ဆ့ၣ်နီၤန့ၣ်က့ဘၣ် အတဲမး အတဲန့ၣ် အမ့ၢ်ဒီးမ့ၢ်ကဲကဲကဲနီၤ အလၢလၢပှၤထီၣ်သ့အပျးလၢကျါဒီး ပှၤဆ့ၣ်နီၤလၢဝ့ၢ်မတကး ပှၤစခန်းန့ၣ် ပှၤထီၣ်ဆ့ၣ်နီၤကၠီလံ အစှၤဂၤဝဲဒၣ်စခန်းအိၣ်တဖျၢၣ်ဒံးနီၤ တနံၤညါတၢ်ကစီၣ်ပာ်ဖျါန့ၣ် ဖဲ လါရှိၤဒီးအဝဲဒၣ် လါရှိၤဒီးအဝဲဒၣ် ချင်းရွှေဟော် ဘၢၣ်စၢၤန့ၣ်မးနီၤ ချင်းရွှေဟော်ဒီးလါရှိၤဘၢၣ်စၢၤန့ၣ် စခန်းအိၣ်တဖျၢၣ် စခန်းန့ၣ် ကစခန်းဖးဒိၣ်လီၤနီၤ သ့ၣ်ညါဝဲလၢ TNLA လဲၤကလဲၤထီၣ်သ့အဃိန့ၣ် ဖဲမုၢ်နၤန့ၣ် တၢ်ဟးစံၣ်တၢ်ကွံာ်ကျါဃံလီၤနီၤ ဒုၣ်ဒါသုးမီၤစိရိၤအစခန်းဖျၢၣ်န့ၣ် စံၣ်တၢ်ကွံာ်ကၠီနီၤ ပာ်တီတၢ်နီတမံၤလၢၤဘၣ် အဝဲဒၣ် တၢ်မ့ၢ်လဲၣ် ပှၤမ့ၢ်လဲၤထီၣ်တသ့တၢ်ကန့ၢ်လီၤမးနီၤ အတကအိၣ်ဆံးယဲလၢ ဒုၣ်ဒါသုးမီၤစိရိၤအသုးစခန်းန့ၣ် သိပသ့ၣ်ညါကအိၣ်လၢ 20 ယဲန့ၣ်နီၤ လၢ 20 30 20 30 ယဲန့ၣ် ပှၤလဲၤလၢ 400 500 လၢကထိလီၤဒီး နမ့ၢ်တစံၣ်ဘၣ်န့ၣ် ကဘၣ်သံန့ၣ် အိၣ်လၢကန့ၣ် ကဲကပီၤတဲ အကၢ်ဃိန့ၣ် အဝဲစံၣ်တၢ်ကွံာ်ကျါဃံလၤတၢ်လီၢ်တတီၤန့ၣ် ပှၤတန့ၢ်ဘၣ်တၢ်ဖိလၢ ပှၤန့ၢ်တၢ်ဖိလၢန့ၣ်လၢ တဂီၤညါန့ၣ် လၢကဆ့ၣ်ထီၣ်သ့ဝဲဒၣ်စခါတဖျၢၣ်နီၤ ဒီးဝဲဒၣ် နောင်ချို နောင်ချိုန့ၣ် ပန့ၢ်ဘၣ်တစှၤဘၣ်တၢ်ဖိတၢ်လံၤနီၤ, ကျိဖးဒိၣ်န့ၣ် ဒီဒူၣ်ဒီထၢ ဒိၣ်ကျိဖးဒိၣ်န့ၣ် တစခါဖျၢၣ် ဗျူဟာစခန်းနီၤ တၢ်န့ၢ်တကျိဖးဒိၣ် လွံၢ်ခိၣ်ယဲၢ်ခိၣ်ညါ တစခါဖျၢၣ်ထီၣ်သ့လီၤ, ကမ့ၢ်စခါန့ၣ် ကမ့ၢ်စခါဖးဒိၣ်လီၤနီၤ, အဝဲန့ၣ် မ့ၢ်တၢ်ကစီၣ်လၢအမုာ်လီၤနီၤ, အဝဲဒၣ်မင်းအောင်လှိုင်န့ၣ် အကလုၢ်တသီၣ်နီတစဲးလၢၤဘၣ်ခဲန့ၣ်, လၢအပူၤကွံာ်န့ၣ် အဝဲဒၣ်ပှၤ interview အဝဲတဲ ပှၤသံကွၢ်တၢ်န့ၣ် တဲတၢ်ဒံးမး, ခါမ့ၢ်အကလုၢ်သီၣ်လၢၤဘၣ်, သီၣ်က့ၤလၢအဝဲဒၣ် ဇော်မင်းထွန်းလီၤန့ၣ် ဇော်မင်းထွန်းကလုၢ်သီၣ်နီၤ အကလုၢ်ပျီမးလၢ ပှၤ interview န့ၣ် သီၣ်ကပုာ်လုာ်ဖိနီၤ, အဝဲကပုာ်လုာ်ဖိနီၤ အလံအီၤတၢ်ဒံးမးနီၤ, တဲဝဲဒၣ်ပှၤထီၣ် အတအိၣ်လၢပှၤ interview လၢတခိၣ်တၢတနံၤန့ၣ် တဲဝဲဒၣ် ပှၤသ့စခါန့ၣ်ဖျၢၣ် 10 ဒံးမး 10 ဖျၢၣ်တၢ်တနံၤန့ၣ် သးထီၣ်သ့န့ၣ် တဲဝဲဒၣ် ပှၤထီၣ်သ့စခါန့ၣ် သ့န့ၢ်လီၤလၢအဝဲဒၣ် ကဲသးလၢ ဂိတ်စခန်း တစဲးတမှဲၤမး စခါဖးဒိၣ် စခါဖးဒိၣ်သုးကလၢၤလၢတၢ်ယဲ အသုးကလၢၤဖးဒိၣ်သ့ၣ်တဖၣ်န့ၣ် တၢ်သ့ဝဲတန့ၢ်ဘၣ်, အိၣ်လီၤတၢ်လဲၤခးဒီးလဲၤခးဝဲသ့န့ၢ်ဘၣ်, အနီၢ်နီၢ်ခီန့ၣ် ပှၤသ့န့ၢ်ကၢလၢပှၤလီၤဒီးတၢ်ဂီၤတၢ်ဖီၣ် ပှၤသ့ကျိၣ်သ့ဘှါ အသံအကၠိၣ်န့ၣ် အိၣ်တဂၤတဂၤ ဒီဒူၣ်ဒီထၢ ပူတဃံးလိာ်သးနီၤ, အန့ၣ်တတဲအဝဲတအၢၣ်လိာ်သးဘၣ်, မ့မ့ၢ်လၢပှၤကတိၤတၢ် ပှၤတဲတၢ်ကစီၣ်လၢအဝဲသ့ၣ်အိၣ်တပၤကျါန့ၣ်ဒီး အအၢၣ်လီၤသးဘၣ်လၢ ပှၤတဲဒၣ်ဒုးယိၣ်သုးမီၤစိရိၤန့ၣ်ခဲအံၤန့ၣ် အတၢ်သံဒီဒူၣ်ဒီထၢမးနီၤ, အတီအယိသ့တၢ်ဘၣ်တၢ်, တီတၢ်လၢအတီအယိသ့တၢ်န့ၣ် ဒီဒူၣ်ဒီထၢန့ၣ် ဒွးဘၣ်မးတဘၣ်လၢၤဘၣ်န့ၣ်, သံတဂၤတဂၤ အကၠိၣ်တကျီၢ်တကျီၢ်ထးလီၤသးန့ၣ် ပှၤဒွးဘၣ်တဘၣ်လၢၤန့ၣ်အဃိန့ၣ် သံဝဲအါလၢ ယဲၢ်သံက့ၤနီၤ ဒုးယိၣ်သုးမီၤစိရိၤပှၤသုးဖိသ့ၣ်သ့တၢ်လီၢ်စခါန့ၣ် ကနၣ်န့ၣ် အဖျၢၣ် 80 ဘျဲၣ်န့ၣ် တၢ်ကစီၣ်ဝဲတခါန့ၣ် ပာ်ဖျါဝဲန့ၣ် စခါဖျၢၣ် 80 ဘျဲၣ်န့ၣ် ဆိဝဲကါန့ၣ် ထဲကါန့ၣ်ဃုခိၣ်မးနီၤ, အသံန့ၣ် ဖဲမဟါန့ၣ် ပာ်ဖျါန့ၣ် ယဒွးစါဝဲန့ၣ် 300 ဘျဲၣ်မးနီၤ, ပၣ်ဒီးတနံၤညါတဘျီဒီး ထီၣ်ဘး 400 ဘျဲၣ်လံနီၤ, 300 လၢဘူးလီၤ 400 လၢမဟါလံမးနီၤ, ကွၢ်ဒီးခဲမုၢ်ဆ့ၣ်ဝဲဒၣ် ခေတ်သစ် Media မ့ၢ်က post လီၤလၢတၢ်သံတၢ်ဆံးဆံးန့ၣ် သ့ၣ်ညါဖဲလီၤနီၤ. တၢ်န့ၣ်အဃိန့ၣ် ပှၤဝဲဒၣ်န့ၣ် ပှၤမၤတၢ်ဃူန့ၣ် ပှၤတၢ်မၤလဲၣ်နီၤ, အဝဲဒၣ် MNDAA ဒီး NDAA နီၤ သုးပာ်ဖှိၣ်ဝဲဒၣ်သၢဖုန့ၣ်မး မဟာမိတ် အသိၣ်မှံၤသုးပာ်ဖှိၣ်သၢဖုန့ၣ် ခဲအံၤန့ၣ် ဃ့ကညးဝဲဒၣ် ပဝဲဒၣ် ကလုာ်ဒူၣ်ခဲလၢာ်မးနီၤ, တမ့ၢ်လၢကလုာ်ဒူၣ် ထဲဝဲဒၣ် ပဝဲဒၣ်ကညီဘၣ် ကရံၣ်နံၤဘၣ် ဝဲဒၣ် ချင်းဘၣ်ခဲလၢာ်န့ၣ် ကလုာ်ဒူၣ်ခဲလၢာ် ပာ်ဃုာ်ဒီးမိၢ်နီၤခဲလၢာ်နီၤ. ကန့ၣ်အဃိန့ၣ် တလၢပဝဲဒၣ်ပတၢ်လီၢ်တၢ်ကျဲ ပအိၣ်ဒၣ်ပဝဲနီၤ ဒုးယိၣ်သုးမီၤစိရိၤသုးစခါသ့ၣ်တဖၣ်န့ၣ်ဒၣ် ထီၣ်ဒုးခဲအံၤ ထီၣ်ဒုးမၤဖျိးခဲအံၤခဲလၢာ်ဒ်သိးတက့ၢ်နီၤ. မ့မ့ၢ်လၢဆီနီၤ ချင်းအသုးမုၢ်ဒိၣ်ဃီန့ၣ် အဝဲဒၣ်ထောက်ခံဝဲမးနီၤ, ဘၣ်ဃးလၢတၢ်ထီၣ်ဒုးမၤဝဲ စစ်ဆင်ရေး 1027 န့ၣ် ချင်းသ့ၣ်တဖၣ်န့ၣ် ကမၤပိာ်ထွဲဝဲခဲလၢာ်နီၤ ကစးထီၣ်မၤဝဲယဲလီၤနီၤ. ချင်းဃီန့ၣ် ထီၣ်သ့တၢ်လီၢ်စခါန့ၣ် န့ၢ်လၢခဲအံၤလၢကချ့ၣ်မးနီၤ, ကချ့ၣ်န့ၣ် န့ၢ်ဝဲဒၣ်သၢဖျၢၣ်လံမးနီၤ. ခီဖျိစခါသၢဖျၢၣ်န့ၣ် အပၣ်ဃုာ်ဝဲခဲလၢာ်လၢ NLD ဒုးဝဲဒၣ်အဖျၢၣ် 80 ဘျဲၣ်န့ၣ်မး အိၣ်ဝဲစရီတပူၤဃီလီၤနီၤ, ကကဲဝဲလၢ ယိၤဒိၣ်ကီၢ်စဲၣ်ထံခံ ထံခံတပၤမးနီၤ. ကချ့ၣ်ကီၢ်စဲၣ်န့ၣ် တဲလၢထံခံတပၤသ့ယံၤမးနီၤ, ဝဲဒၣ်လၢထံထၣ်တပၤဒီး အိၣ်ဝဲဒၣ်လၢပဝဲဒၣ်ကညီကီၢ်စဲၣ်အံၤန့ၣ်နီၤ, ကညီကီၢ်စဲၣ် ကညီကီၢ်စဲၣ်မ့ၢ် ကရံၣ်ကီၢ်စဲၣ်န့ၣ် ဘၣ်လၢ ထံထၣ်န့ၣ်လီၤမးနီၤ, ကရံၣ်ကီၢ်စဲၣ်ဘၣ်ပာ်လၢအဝဲဒၣ် ကီၢ်ပယီၤခၢၣ်သးမးနီၤ, အလဲၤဘၣ် ဒီးကရံၣ်အီၤဒီးမ့ၢ်တဲဒၣ်ဝဲသ့ပၠးလၢညါလံမးနီၤ, သ့ဝဲန့ၢ်ဝ့ၢ်တဖျၢၣ်မးနီၤ, မဲာ်စဲး မဲာ်စဲးဝ့ၢ်တဖျၢၣ်ဒီး သုးဒုးသုးမီၤစိရိၤသုးကလၢၤအိၣ်ဝဲဒၣ် 10 ဘျဲၣ်န့ၣ် သ့ဝဲပၠးတၢ်အိၣ်ထီၣ်က့ၤတဖျၢၣ်ယဲလီၤနီၤ. အဝဲမ့ၢ်လၢ မ့ၢ်တဲန့ၣ် အဝဲမၤပၠးဝဲလၢညါဃီနီၤ, အဝဲမၤဝဲဝံၤလီၤခဲန့ၣ် လၢတဖုလၢနဖုဒီးအလၢဒိၣ်ဒီးမၤဝဲဒၣ် သ့ဝဲန့ၢ်လၢဃီနီၤ. ဒ်သိးပတဲန့ၣ် လၢပူၤတ့ၢ်ဝဲန့ၣ် ပနၢ်တၢ်ကစီၣ်န့ၣ် ပနၢ်ဟူဘၣ်လၢ ပှၤသၢဖုန့ၣ် အတမၤ NCA ဘၣ်နီၤ, အဝဲသ့ၣ်န့ၣ် တမၤ NCA ဘၣ် ဆၣ်နာ်က့န့ၣ် အလဲၤဒဲတကွၢ်ဒီးဒုးသုးမီၤစိရိၤ ဒ်သိးလၢကမၤ NCA ဘၣ် ကနၣ်ဝဲဒၣ်တဘၣ်ဃီဘၣ် တၢ်တဘၣ်ဃီဘၣ်န့ၣ် တဲတမၤလၢၤဘၣ် တမၤတခါဒီးဃုာ်ဒီးယၤန့ၣ်ဃီန့ၣ် မ့ၢ်ဘၣ်တဲလၢ မြို့သိမ်းတိုက်ပွဲ မးတကးတခါအံၤ အဝဲဒၣ် ပြည်နယ်သိမ်းမး ပြည်နယ်သိမ်းတိုက်ပွဲ လီၤဝဲ မ့ၢ်မြို့သိမ်းတိုက်ပွဲ ကန့ၢ် အကသ့က့ၤအ ပြည်နယ် န့ၣ်ခဲလၢာ်လီၤနီၤ. ဒီးယိၤဒိၣ်ကီၢ်စဲၣ်န့ၣ် လဲၤယမး ယိၤဒိၣ်ကီၢ်စဲၣ်န့ၣ် ခွဲးဝဲဒၣ်လၢ ထံခံထံထၣ်ကလံၤစိး မ့ၢ်အရှေ့ပိုင်း အရှေ့မြောက် အရှေ့ပိုင်းနီၤ, ရှမ်းပြည်အရှေ့ပိုင်း မ့ၢ်အနောက်ပိုင်း အတော့လၢၤဘၣ် အနောက်ပိုင်း ကဒီးအိၣ်သ့ အနောက်ပိုင်း ကဒီးအိၣ်လၢ ရခၢၣ်ကီၢ် အဝဲဒၣ်လၢ ကချ့ၣ်ကီၢ်ယမးနီၤ, အကအိၣ်ဝဲထံခံဒီးထံထၣ်ဒီးမုၢ်ထီၣ်နီၤ, ယိၤဒိၣ်ကီၢ်စဲၣ်န့ၣ် ခွဲးဝဲဒၣ်သၢက့နီၤ. ကန့ၣ်အဃိ ခဲအံၤထံခံတက့န့ၣ် ကန့ၢ်ဘၣ် လွတ်မြောက်နယ်မြေ အဆိကတၢၢ်လီၤနီၤ, ကန့ၢ်ဝဲတၢ်ပၢတၢ်ပြးလၢကစၢ်အဂီၢ်လီၤအံၤ. ကန့ၣ်အဃိန့ၣ် ပဝဲဒၣ်ဒီး ပကဘၣ်မၤဆူၣ်ဆူၣ်ကဲနီၤ ပဝဲဒၣ်ကညီ ကီၢ်သူလ့ၤသုးမုၢ်ဒိၣ်ဂ့ၤနီၤ, ပှၤကိးလၢ ကီၢ်သူလ့ၤသုးမုၢ်ဒိၣ်ပၣ်ဃုာ်ခဲလၢာ်လီၤနီၤ, KNLA, KTLA, KNDO, PDF ကီၢ်လၢသုးပာ်ဖှိၣ်သ့ၣ်တဖၣ်န့ၣ် ပၣ်ဃုာ်ခဲလၢာ်လီၤ. ပကဘၣ်ဂုာ်က့ၤပထံပကီၢ်ဆၢကတီၢ်ခဲလၢာ်နီၤ, ပဘၣ်မၤပၠးပှၤလံ ပကဘၣ်မၤသကိးဃူဃူဒူဒူမးနီၤ. ဒီးပကဘၣ်မၤလၢတၢ်ဃူတၢ်ဖိးမးနီၤ, သုပတကဒဲကဒဲဒီး တၢ်အ့ၣ်လိာ်ဆိးက့လိာ်ဒီး သုတခးလိာ်သးတဂ့ၤ, မ့ၢ်သုးက့လွံၢ်ဖဲန့ၣ် အမ့ၢ်မၤဝဲဒၣ်ဒ်န့ၣ် နကမၤဒၣ်ဝဲဒၣ်သုးက့လွံၢ်ဖဲန့ၣ် သုးက့ဃုပတမၤဘၣ် သုးက့နွံပတမၤနီၤ သုးက့နွံတဲဘၣ် သုးက့ဃုဒီး သုးက့ယဲၢ် သုးက့တၢ သုးက့ခံ သုးက့သၢမးနီၤ, ပှၤဒုးတၢ်န့ၣ် သုးက့ဝဲလွံၢ်ဘ့ၣ်န့ၣ်မး, သုးက့နွံခီန့ၣ် နာ်က့ ပတဲသ့မးနီၤ အမိၢ်ပှၢ်န့ၣ်အိၣ်ဖဲန့ၣ်အဃိန့ၣ် မ့ၢ်ဟူးထီၣ်ဝဲဒ်သိး TNLA NLD မၤဝဲန့ၣ် ဟူးထီၣ်ထံဃီန့ၣ် သုးက့နွံမ့ၢ်ဟူးထီၣ်ထံဃီန့ၣ် သ့ဝဲပျးယၤန့ၣ်နီၤ, သ့န့ၣ်ကရင်ပြည်နယ် အဝဲဒၣ်ဖးအါမတၤ ဖးအါကီၢ်ဆၣ်မး ဖးအါကီၢ်ရ့ၣ်နီၤ ဖးအါကီၢ်ရ့ၣ်ဒီးအဝဲဒၣ် ဖးအါကီၢ်ရ့ၣ်န့ၣ် အကီၢ်ဆၣ်ဝဲဒၣ်ဖးအါကီၢ်ဆၣ်ဒီး လူၢ်ပျဲၢ်ကီၢ်ဆၣ်ခံဘ့ၣ်န့ၣ် သ့ဝဲမ့ၢ်န့ၢ်လၢကၠီဘျီဒီး အဝဲဒၣ်အိၣ်ဒီးကလ့ ကီၢ်ဆၣ်လၢအဂၤ ကီၢ်အဝဲဒၣ်သုးက့လၢဖဲညါန့ၣ် မၤပိာ်က့ၤအခံနီၤ, အလါလၤကအိၣ်န့ၣ် ဘၣ်ဒီးပမ့ၢ်စးထီၣ်မၤဒ်န့ၣ် အမ့ၢ်တဲလၢ ပမၤသကိးဒ်သိးန့ၣ် ကဘၣ်ဟူးထီၣ်ဝဲဒၣ် 2023 တချုးလၢာ်ဘၣ်ဒီး ကန့ၢ်လိာ်တၢ်သဘျ့ခဲလၢာ်ယဲနီၤ, အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ, အဝဲအံၤတၢ်ကစီၣ်အမ့ၢ်နီၢ်ကီၢ်လီၤနီၤ, တနီၤနီၤဃီဒီး တသ့ၣ်ညါလီၤတံၢ်ဘၣ်, တကွၢ်တၢ်ကစီၣ်လၢပယီၤတၢ်ကစီၣ်ဘၣ်ဒီး တသ့ၣ်ညါဘၣ်အဃိန့ၣ် ဆိကမိၣ်လၢ တၢ်ကစီၣ်တနီၤနီၤပကးကိၣ်ယဲန့ၣ်, တမ့ၢ်ပကးကိၣ်ဘၣ်တၢ်ကစီၣ်န့ၣ် အနီၢ်ကီၢ်လီၤနီၤ, အဝဲဒၣ်ယကွၢ်လၢအဆိးန့ၣ် တနံၤညါအံၤန့ၣ် အတၢ်သံစရီပာ်ဖျါဒၣ် အသံစရီမ့ၢ်လၢအပှၤသ့ဝဲဒၣ်စခါနီၤ အဖျၢၣ် 80 ဖျၢၣ်လံနီၤ 80 ဖျၢၣ် ကါန့ၣ်ဃုခိၣ်မးနီၤ ဃုခိၣ်န့ၣ်လီၤတံၢ်လီၤ သ့ဝဲထဲကါနီၤ, ဒီးကျိချံပှၤသၣ်စရီစတြီတၢ်န့ၣ် တသ့ၣ်ညါဒံးဘၣ်နီၤ အသံစရီတၢ်ကျါန့ၣ် တခဲလၢခံတၢ်ဒုးမ့ၢ်ဝံၤလီၤဒီး ကပာ်ဖျါနီၤ ကသံခဲလၢာ်လၢကထိလၢကလးအဃိန့ၣ် ဒုၣ်ဒါသုးမီၤစိရိၤနီၤ, တၢ်စုကဝဲၤလၢန့ၣ် ပှၤန့ၢ်ဝဲဒၣ်န့ၣ် နက့ၤခးက့ၤအကစၢ်န့ၣ် လၢပှဲၤလံနီၤ, အဝဲဒၣ် ငက့စံးဒီးငက့ ကၠီၣ်ဝဲမ့ၢ် ကၠီၣ်မံက့ၤဝဲန့ၣ်ခဲလၢာ်ပှဲၤလီၤ. နမ့မ့ၢ်လၢဝဲသ့ၣ် TNLD သ့ၣ်တဖၣ်ဃီန့ၣ် တၢ်စုကဝဲၤန့ၣ် လၢအဂီၢ်န့ၣ်တကိၢ်ဘၣ်န့ၣ် အဝဲသ့ၣ်မၤဘၣ်လၢလၢပှဲၤပှဲၤလံနီၤ ကစၢ်တ့ဒီးသ့ယၤစဲးအိၣ်က့ၤ, နခးလဲၤလူလၢ နစဲးအူတရံးကိးမုၢ်နံၤနီၤ ဖျိးဒီးကယၢ်န့ၣ်ကျိချံနီၤ, ကျိဖိချံန့ၣ် ပ့ၢ်လီၤဒီးသိးဝဲဒၣ် အဝဲဒၣ်စဲးပှၤ စဲးလၢပှၤတ့တၢ်ဖဲန့ၣ် ဟဲပ့ၢ်လီၤအဝဲဒၣ် တမံးနံးတဖျၢၣ် တမံးနံးတဖျၢၣ် အမံးနံး 60 တဖျၢၣ် တမံးနံးတဖျၢၣ်ကါဝဲ တစဲးကးတဖျၢၣ်မးနီၤ တစဲးကးတဖျၢၣ် စဲးကး 60 တဖျၢၣ် 60 စဲးဃီၤတမ့ၢ်တဖျၢၣ်ဒီး စဲးအိၣ်ဖျၢၣ်လၢကယၤလၢကထိဒီး ခးလၢာ်နီတဘျီလၢၤဝဲနီၤ. မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ တၢ်ကစီၣ်ခဲလၢာ်တနံၤညါအံၤ အိၣ်ပှဲၤနီၤ စံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ် ကဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.